ဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တၢ်ကစီၣ်ခိၣ်တီ တၢ်ဒုးကဲထီၣ်လၢပယီၤသုးဒီးကညီသုးမုၢ်ဒိၣ်အဘၢၣ်စၢၤ, ဖဲလါယူၤထီၣ် 15 သီ 2021 အနံၣ် ဟါခီ 5 နၣ်ရံၣ်မံးနံး 30 အဆၢကတီၢ်, ပယီၤသုးကဆှၢထီၣ်တၢ်အီၣ်ဆူၣ် လီၢ်မုၢ်ပျီဟီၣ်ကဝီၤအဃိ, နုာ်လီၤဟဲကျဲတၢ်ဘံၣ်တၢ်ဘၢလၢကျဲမုၢ်ခိၣ်အခါ, ဂၢၤကီၢ်သုးရ့ၣ် 1 သုးဒ့ 1 နုာ်လီၤခးအီၤဖဲဒူထီကၠိ စီၤမုၢ်ပျီဟီၣ်ကဝီၤတဘျီအဃိ လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်လၢပယီၤသုးတကပၤသ့ဝဲဒၣ်ခံဂၤန့ၣ်လီၤ. မၤကဒီးဖဲလါယူၤထီၣ် 16 သီ 2021 အနံၣ် ဟါခီ 4 နၣ်ရံၣ် 12 မံးနံးအဆၢကတီၢ်, ဂၢၤကီၢ်သုးရ့ၣ် 1 သုးဒ့ 2 အပှၤနုာ်လီၤခးကဒီးပယီၤသုးဖဲ ဒ့ၣ်ဘုကၠိ ဘျီခိၣ်ဟီၣ်ကဝီၤတဘျီ, တၢ်တသ့ၣ်ညါဘၣ်ဒ်လၢပယီၤသုးတကပၤသံဒီးဘၣ်ဒိဝဲဒၣ်ဘၣ်အဂ့ၢ်န့ၣ်လီၤ. တၢ်ကဲထီၣ်သးခံဘျီလၢအဖီခိၣ် ကညီဒီကလုာ်သုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဒၣ်ဘၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်လၢပဒိးန့ၢ်အီၤလၢဘျီဝဲအံၤအိၣ်ဒၣ်ထဲအံၤလီၤ. ပစံးဘျုးဘၣ်က့ၤပှၤဒိကနၣ်တၢ်ဖိကိးဂၤဒဲး လၢနုာ်လီၤဒီးဒိကနၣ်ဝဲဒၣ်ပမုၢ်တြီၢ်တၢ်ကစီၣ်လၢဘျီဝဲအံၤ, လၢလီၢ်ခံကတၢၢ် ယအဲၣ်ဒိးဆၢဂ့ၤဆၢဝါဘၣ်သုလၢ မ်သုကမၤန့ၢ်အီၣ်ကဲဒီးနၢၤဒုၣ်နၢၤဒါန့ၣ်မ့ၢ်တၢ်ဆၢဂ့ၤဆၢဝါန့ၣ်လီၤ.